တုၤလၢ ကတုၤလၢတကီၢ်ဒၢ တကီၢ်ဒၢ, လၢကညီကီၢ်တကီၢ်ဒၢ, သုးက့သၢ, ပကိးမ့ၢ်လီၤ ပကိးမ့ၢ် ပကိးမ့ၢ်, န့ၣ်ဂ့ၤသ့အံၤ တၢ်ညၣ်ညၣ်, ညၣ်လဲၤလဲၤလီၤအံၤညၣ်, လံ, ညၣ်ဃ့ဘၣ်ကါဃ့အံၤ ညၣ်ပျၢ် ညၣ်ပျၢ်, ညၣ်ပျၢ်ဃ့ အီၣ်မ့ၤအီၣ်မ့ၤအီၣ်, မ့ၢ်လီၤလၢ အမဲ ရကၤအီၤလံနၤ, လၢအမဲရကၤဟဲက့ၤအီၤလံ ဟဲက့ၤအီၤ, လၢညၣ်ဖိဃ့, လၢတကီၢ်ဒၢ, လၢန့ၣ်, မူတိၢ်ညၣ်ဃ့, မူတိၢ်ညၣ်ဃ့, ပှၤဒုးယါနၤ, မူတိၢ်ညၣ် တၢ်ဘူးလၢတခါ, ဂ့ၤခါဒုး, ညၣ်ဒိဘျၢ, ညၣ်ဒိဘျၢဝဲန့ၣ် ဟဲက့ၤအီၤလီၤလံ, အီၤလီၤဝဲန့ၣ်, ဘဲကီးမီ, တဒါအီၣ်မ့ၤ, တဒါအီၣ်မ့ၤ, လူလီၤခဲခဲဘၣ်န့ၣ် အီၣ်မ့ၤ အီၣ်မ့ၤ ဘဲကီးမီလီၤ, အီၣ်မ့ၤညၣ်, နီၣ်တိဘျဲ နီၣ်တိဘျိဒိဘျဲဒီး, ညၣ်ဖိထံကျိ, ညၣ်ဖိဟဲ ညၣ်ဖိဟဲ, ညၣ်ဖိအံၤ ညၣ်ဖိ, အလၢကိၢ်မး ဒ်လၢကိၢ်မး, ဒ်နိယါ, နဲက့ၤအီၣ်မ့ၤဖျဲၣ်, နဲက့ၤအီၣ်မ့ၤဖျဲၣ်လဲၣ်, ကစၢ်ဒိကစၢ်သဝီ, ဖံ, ဖံဟဲလီၤ, ဖံ, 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 အကဲမ့ၢ်ပဝီ, အကိၢ်ဖံ အကိၢ်မ့ၢ်ဧါ, အကိၢ်ဖံ, ဖိတဒါန့ၣ်, မၤနီၣ် မၤနီၣ်လီၤ, ကကိၢ်ထီၣ်ခီရ့ၣ်ဟါန့ၣ်, ထီၣ်ထီၣ်ပှၤ, ဟါတချုး, ညၣ်ဒိဘျဲ ညၣ်ထံကျိကၠီ, ကနၣ် ကနၣ် ညၣ်ထံကျိပကၠီ, ဒီဒူၣ်, တကီၢ်ဒဲးနီၤ, ဘုကီၢ်မီလီၤ, အိၣ်မဟါကအိၣ်ဝဲ, မ်ပှၤတဆၢတဲာ်ဘၣ်န့ၣ်, ဒ်သိး အီလံ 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 ဝဲကၠီဒီး, ဘဲမး ဘဲမး လၢသုးက့သၢန့ၣ်အီလံ, လၢဒူသဝီလံ, လၢဒ့ပီၣ်ထံန့ၣ်အံၤ, ဝဲနီၢ်ဝဲကၢ်ဧၢ, ဘဲကီးမီလီၤ, မ့ၢ်ဝံၤလီၤထံလီၤ, လၢအဒ့ပီၣ်ထံလံ, ကၢ်လီၤကၢ်ကျဲ, အီၣ်တၢ်သံစဲးလီၤအဝဲ, ညၣ်ညၣ် ညၣ်ထံကျိလၢ, ညၣ်ထံကျိလၢလၢလီၤ, နီၢ်တပျိဒီးညၣ်ဝဲအံၤ, ဘဲရၣ်အံၤ, လၢနီၢ်တပျိဒ်နီၤ လၢနလိၤ, လၢနခါတၢ်နုာ်မ့ၢ်မ့ၢ်ခါ ညၣ်ဖိန့ၣ်မး ဘၣ်ဃုဖးနၤ, နဒိးကၢ်ဖိဘၣ်ညၣ်ဖိန့ၣ်, ဘၣ်မ့ၢ်, နကၢ်မနုၤကၢ်ဖိလဲၣ်, အက့ပှ့ၤဝဲဒီး, ပှ့ၤကၢ်ပှ့ၤပှၢ် ပှ့ၤတီၢ်တဘ့ၣ်, ယဟ့ၣ်တီၢ်တံၤဘလူးတဘ့ၣ်, လၢကိးမဟါကိး, လၢညၣ်တိၢ်မး, ကိးဒီး, နဘၣ်လဲၣ်, OK နမိၢ်တကိးခဲန့ၣ် ပကလဲၤအီၣ်ဒၣ်သံးကတံၢ်, တံၢ်ဘုလၢန့ၣ် အမဲရကၤခွါ အမဲရကၤ, ခဲန့ၣ်ဖျဲလၢထံ, OK, လီၤတံၢ်ဒီးပှၤလၢအဒိထီၣ်ဘၣ်ဒိးကးသဲန့ၣ် တထံၣ်ဘၣ်နီတဘျီဘၣ် ပှၤဒိသံးကတံၢ်ယၤလဲၣ်, ပှၤအိၣ်ကီၢ်ချၢနာ်က့, ပှၤအိၣ်ကီၢ်ချၢကၠီကၠိဒီး, ကၠီကၠိဒီး, က့ပျးသုဘၣ်ဒိသံးကတံၢ်ဘၣ်မၤယါလဲၣ်, ပှၤလိယၤ, ပှၤလိ ဖိဒိၣ် ဖိဒိၣ်, န့ၣ်ထီၣ်, မုာ်သပှၢ်လီၤအံၤဒီး, ပှၤဒဲကလါဒ်ခံ, ခဲခီကွၢ်တကိးမၤသံးကတံၢ်သံးကတံၢ်, အမၤယါလဲၣ်နီၤ, တံၢ်ကမၤဝဲလီၤ, တံၢ်မၤဒ်, တံၢ်မၤယါလီၤ, ဒီတခွါဒီးပၢ်ဒီတခွါနီၤ, ဆိကမိၣ်န့ၣ်ဘူးလၢလၢလီၤဒ်နီၤ, ဘူးလၢလၢ, ပမၤကလဲၣ် ပှၤကဘၣ်အီကလဲၣ် ကပျးသုခဲလၢာ်လီၤ. အမဲရကၤဖိကွၢ်သုတထံၣ်ဘၣ်နီတဘျီ. ဘူးလဲလဲ ဘူးလဲလဲ. မျိုးမျိုးလီၤန့ၣ်. ဘျီပတထံၣ်လီၤဒီးပသး. နီၤ, သးဖးယံၤလံ. ဟဲက့ၤ ဟဲက့ၤ ဟဲပျံၤ ဟဲက့ၤပျံၤ နဟဲက့ၤပျံၤလီၤ. ဒီးကဘီယူၤဖိန့ၣ်, ကဘီယူၤမဲာ်ကၠူန့ၣ် ဘၣ်စံးလၢဖိဖိလီၤ. နခူၣ်ဘၣ်ဖိယၤန့ၣ်. ခူၣ်မၤလၢခါန့ၣ်. ခူၣ်ဘၣ်နီၤ, တခူၣ်ဘၣ်တထံၣ်ဘၣ်. ဘၣ်ခူၣ်နီၤ. တခါယၤနီၤ. အမိၢ်ပှၢ်ယမိၢ်ပှၢ်. စးလံ ဘၣ်စးထီၣ်မၤခဲ ယၤအံၤ. ဘီလီၤလီၤ. မီကိၣ်ဖိန့ၣ်ဘီလီၤလီၤ. ဘီလီၤဘၣ်. အံၤနစံၣ်ဝဲသီလီၤအံၤ. အခဲဒီး အိၣ်ဒီလၣ် ဒီလၣ်ယၤ. ဒီလၣ် နတုၤနုၤခါတခါနမၤပာ်ညါဒီလၣ်ယၤနီၤ. ခဲဒီး လၢလၢခါမးဒီးနွံ ခံနွံ. ခါခံသီသၢသီလီၤ ဘၣ်ဒိၣ်ထီၣ်လီၤ. ခါလၢ အမံခါ, အမံခါ အမိၢ်တခါ. ကဲဒၣ်န့ၣ်ကဘၣ်ဒိၣ်ထီၣ်မး, ဒိၣ် ပလဲၤလၢန့ၣ် ပိာ်အါစှၤခါန့ၣ်, အီနခါယၤ, ပိာ်ကါစှၤ န့ၣ်, ယခါန့ၣ်, ကဲအကတံၢ်, အီနခါလၢသးမံဂၤနီၤ, လၢပအီမုၢ်ကဆံဆံဆံနီၤ, ပအီမုၢ်က, သံဘုသံနီၤ, သံဘုနီၤ, မၤယဲနီၤ, ဝဲပအိၣ်န့ၣ် ဘၣ်ဒိဆ့ဆ့ဖိလီၤ, ဘၣ်ဒိဒ်သိးယိၤကီၢ်တၢ်ဘၣ်ဘၣ်, ယၤန့ၣ် ဘုသးဝဲလီၤမးအံၤ, နမၤလၢ လၢကစၢၢ်ခိၣ်ဂၤဒ် စံးဝါယဲ, မၤအီလၢနကသံ, လၢအမဲရကၤ, ကဲတဲမ့ၢ်စၢ်ဒ် သံလၢခါန့ၣ်လၢယိၤကီၢ်တခါ, သံလၢယိၤကီၢ်တခါန့ၣ်နီၤ, သံလၢယိၤကီၢ်တခါန့ၣ် မၤသးပှၤဒိန့ၣ် ပာ်တၢ်မျိုးစိပာ်ဒီးမတၤလဲၣ်, ပာ်ဒီးခီပံၤက့ယၤ မတၤက့ယၤလီၤ, က့ယၤ မ့ၢ်ဒၣ်ခဲအ့ယၤ မ့ၢ်တၢ်မနုၤအ့ယၤ ကွၢ်ပာ်မျိုးစိလီၤ, ကွၢ်လၢပပှၤကညီဒိန့ၣ် ကွၢ်ထဲဒိဖျါလၢ ပပှၤကညီဒိန့ၣ်, ကွၢ်အိၣ်ထဲဘုလီၤ, ဘုလီၤအံၤ, ဘုလဲလီၤ, ဘုလီၤ, ပအိၣ်လၢပကအီဘၣ်လီၤ, ပကအီဘၣ်လီၤ, အိၣ်တၢ်အံၤ ပဒိက့ၤအဝဲ ပကိးယဲလဲၣ်, ခဲအံၤန့ၣ် သံကတံၢ်, သံကတံၢ်, စးထီၣ်အံၤ သံကတံၢ်န့ၣ် ဘိလီၤထံလံ ပခိးတကၠိဖိ ဘီလီၤလီၤ, ကွၢ်ပကအီဘၣ်သ့သံကတံၢ် ကနၣ်ဝဲန့ၣ်, ခိးကွၢ်ဒီး, ခိးကွၢ်ဝဲန့ၣ် ပျံၤန့ၣ်အိၣ်တစှၤဘိဘၣ်နီၤ, ပျံၤန့ၣ် ကွၢ်လိ, ပျံၤန့ၣ်အိၣ်တစှၤဘိဘၣ် တၢ်လၢပှၤမၤ, တၢ်လၢ, ဟဲလီၤ မူကွၢ်သ့ၣ်နီၤ ကအီဘၣ်လီၤအံၤ ပှၤဘိလီၤလီၤ ပျံၤအိၣ်ဝဲဘိဝဲလဲၣ် ခိးကွၢ်, သံကတံၢ်န့ၣ် ပှၤဒိပှၤမၤန့ၣ် အိၣ်ဝဲဒၣ်ပျံၤလွံၢ်ဘိ, စးလံ, တၢ်လီၤလံ, အတံၢ်လွံၢ်ဘိမး ကၠီမဒံဧါ ကဲဒီးဟဲလီၤန့ၢ်အါ, ဟဲလီၤန့ၢ်အါ, န့ၢ်ချ့တဂၤ, ဘၣ်ဝံၤကီးမီၢ်လီၤ, မ့ၢ်တဘိခါဒီး, ဘၣ်မၤဒိၣ်ဒိၣ်, အခါဒီးနီၢ်သံ အဝဲန့ၣ်သံကတံၢ်, ပတီဘၣ်ဝဲန့ၣ် န့ၢ်နံၣ်လၢဆံဘျဲၣ်လံနီၤ, ကါလၢၤဘၣ်လဲၣ်, ဖးယံာ်လံ, နံၣ်လၢဆံဘျဲၣ်လံ လီၤလံ, ပကစးထီၣ်အီၣ်ဘၣ်သံကတံၢ်လီၤ, နအီၣ်ဘှဲဘူမၤမူလဲၣ်လံ, နအီၣ်ဘှဲဘူမၤမူလဲၣ်, တဲဝဲဒီး, နအီၣ်တဘူတမူလၢ်, အီၣ်တဘူမူဝဲလဲၣ်, မူဘူတဂၤ, ကဘၣ်ဝံၣ်လီၤ, မူဝဲန့ၣ်, တတဲမးဝဲ, အဝဲမူနၤ, အီၣ်တတဲတဘူအဆူၣ်က့ၤဧါ, အဝဲမူနၤဘှဲဘှဲ, ဘှဲလီၤ ဘှဲလီၤန့ၣ်, မူနၤထဲ, ထဲလီၤဘှဲ, ဘှဲ, အီၣ်တံၢ်လၢအီၣ်ဘျဲလီၤ, တဲပျံၤတၢ်ဘၣ်မံကဲက့ၤလၢတၢ်တကဒၢလၢလီၤ, ကဘီယူၤမဲမး, ကဘီယူၤမဲဝံၤ, ကဘီယူၤမဲဒီး, လၢ, ကွၢ်လိတံၢ်, တံၢ်ဖိလီၤန့ၣ်မး, တံၢ်လီၤလဲၤဘၣ်ဘီလဲၣ်ဒီး, အီၣ်လီၤဒီး အိၣ်လၢ, အိၣ်လၢဖိပူၤလီၤ, ဖိကီၢ်ထံလီၤ, ဟဲတဂ့ၤ, ဟဲဒ်တၢ်လီၤဝဲ, တံၢ်လီၤလဲၤဘၣ်န့ၣ်ခိၣ်နူာ်ဂ့ၤ, ဘီလံ, ပအီၣ်ကပဒိးပျးသ့ကစဲးလီၤ, အဒီးအီၣ်ပျးတကွဲး, သံအသံမးလဲၣ်, သံမိၢ် ဟဲက့ၤတုၤလၢထံလီၢ်ကီၢ်ပူၤ, ပုၢ်ဝဲၢ်မိၢ်ပၢ်ဒုးအီၣ်ဘီလီၤ, ဒိအီၣ်ယဝဲပှၢ်ပှၢ်အီၣ်ဆၢကွ့, ဘၣ်လီၤဘၣ်စးလၢဖိသၣ်ခါ, မူနီၤ, လၢဒိးယဝဲ, ဒ်အံၤလံ, မနုၤလီၤ, လံ, တဂၤလီၤ, လီၤအဲၣ်နီၤ, ကွၢ်ဆံးအဆ့ကၤဖျါန့ၣ်, ဒီးကွၢ်ဆံး, သံမိၢ် သံမိၢ်အံၤ, သံမိၢ် သံမိၢ် အီၣ်ကီၢ်သံ, အီၣ်မိၢ်, အဝံလၢမိၢ်, ယၤလီၤ, ယၤလီၤ ယကဘၣ်အီၣ်လီၤ, ယၤလီၤ ယအီၣ်လၢသံမိၢ်အံၤ, ယဝဲဆဲးမ့ၢ်ဘၣ်, ထဲခုန့ၣ်, လဲၤအီၣ်သံ, ကတံၤတဘျီ, အီၣ်လီၤလၢတိရံသးထံအီၤလဲၣ်, တိရံသးထံ, အီၣ်ဘဲရၤလီၤလၢတိရံသးထံ အီၤလံလံ သံမိၢ် သံမိၢ်အံၤလံ, သံမိၢ် သံမိၢ်အံၤ ဘဲရၤလၢကစၢ်ထံလီၢ်ကီၢ်န့ၣ်, ဘဲရၤညါအီၣ်ကဲကဲ, နနီၢ်တဘျီ, နီၢ်တလီၤတိရံသးထံဧါ, ညါနီၢ်ကဲကဲ, နီၢ်ဘျဲလၢ တဘျီနၤအံၤ တဘျီနၤအံၤ, တၢ်ဖုတၢ်ဘျုးနီၤ, ယမၤလိကၤယန့ၣ်ဝဲယၤဒီး, ဟံးဂီၤဖျိလၢကိးကၢ်န့ၣ်, ဒိၣ်ရၤကဲန့ၣ် ကွၢ်ဒီးဂ့ၤ, ဘၣ်မနုၤလဲၣ်ဝဲလီၤ, ဒိၣ်န့ၣ်, ဒိၣ်, လၢဂီၤလၢဆီဆီန့ၣ်, ဘၣ်လီၤ, အီၣ်ယဝဲန့ၣ်, လံ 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 က့ၤအီၣ်ယလံ, ဒိလံ ဒိလံ ဘဲမၤဘၣ်ဒိၣ်တၢ်အံၤ, လံဝဲနၤဒ်လံနၤ, လံန့ၣ်, လံ, အမၤဝဲလံနၤန့ၣ်, လဲၤဒိလံ လဲၤဒိလံ ကၠီဖိလံန့ၣ်, လဲၤဃီလၢဘၣ်ဃီန့ၣ်, လဲၤကၠီန့ၣ်တၢ်မံန့ၣ်, လဲၤဃီန့ၣ်, ကိးလၢသံမိၢ်နီၤ သံကတံၤအဝဲ ပကဟဲက့ၤအီၣ်ဒီး မုၢ်အပၢ်တံၢ်ဒီးယဖံဖံသးဘိနီၤ, ပက့ၤအီၣ်လံ, ပက့ၤအီၣ်မုၢ်မးလၢ သုးက့သၢလၢ အဝဲတကိးဒၢနီၤ, အဝဲဟဲက့ၤ ပမုၢ်ဘၣ်သု, သုမုၢ်အဲၣ်ဒိးဟဲက့ၤအီၣ်လိာ်ကွဲဒီးသံမိၢ်သံမံန့ၣ်လံနီၤ.